မးသဲ 18 ဆၢဖိ 6, ပှၤတဂၤလၢ်လၢ်လၢအဒုးလီၤဃံၤပှၤအစံးဒ်သိးအံၤတဂၤ, လၢအသုတနာ်ယၤလၢၤတဂ့ၤ, သုတနာ်ယွၤလၢၤတဂ့ၤ. စၢၢ်ဂူာ်လၢၢ်ဖးဒိၣ်တဖျၢၣ် မ့ၢ်ဘၣ်တၢ်ဆၢထီၣ်လၢအကိာ်လိၤ, ဒီးမၤလီၤအုးကွံာ်အီၤ လၢပီၣ်လဲၣ်အတၢ်ယိးပူၤန့ၣ် ဂ့ၤဒၣ်တၢ်တက့ၢ်လီၤ. ဖဲအံၤန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ် တၢ်သိၣ်လိဖဲလံာ်မးသဲ 18 ဆၢဖိ 6, တဲဒၣ်ပှၤတဂၤလၢ်လၢ်လၢအဒုးလီၤဃံၤဝဲဒၣ် ပှၤလၢအစံးသ့ၣ်တဖၣ်, ဘၣ်သ့ၣ်သ့ၣ်ကမ့ၢ် ပှၤစူၢ်နာ်တၢ်ဖိအသီလၢဟဲနုာ်လီၤမ့ၢ်ဂ့ၤဧါ, ဒီးမၤလီၤဃံၤဝဲန့ၣ် ကျဲအိၣ်ဘိဘိ, ဘၣ်သ့ၣ်သ့ၣ်လၢ ကမ့ၢ်ခီဖျိလၢတၢ်စံးတၢ်ကတိၤတၢ်အိၣ်မူလုၢ်လၢ်သကဲးပဝး, ဒီးပှၤတဂၤန့ၣ်ဟဲနုာ်လီၤဒီးဖုးဘၣ်သး, ဒီးပာ်တီၢ်ကွံာ်အတၢ်နာ်, တဘျီတခီၣ်တမ့ၢ်ပာ်တီၢ်ကွံာ်အတၢ်နာ်လၢ တနာ်ယွၤလၢၤဘၣ်, တဘါယွၤလၢၤဘၣ်, ဟးဘါက့ၤတၢ်ဘူၣ်တၢ်ဘါလၢအဂၤ, တမ့ၢ်ကန့ၣ်ဘၣ်, တဘျီတခီၣ်န့ၣ် အဘါဒံးယွၤ နာ်က့ဟီဒီး အပာ်တီၢ်ကွံာ်ဝဲဒၣ်အတၢ်နာ်တခါန့ၣ် အတၢ်နာ်လၢ ယကဘျါလီၤ, ယကအီကုာ်အီပှဲၤလီၤ, ယကမၤနၢၤတၢ်လီၤ, ကစၢ်ယွၤကဆိၣ်ဂ့ၤယၤလီၤ, ကစၢ်ယွၤကမၤစၢၤယၤလီၤ, န့ၣ်ခီဖျိလၢ အဝဲတဂၤတၢ်ကတိၤဖီခိၣ်, ဒီးမၤလီၤစၢ်လီၤအသးတဟီၣ် လၢပာ်တီၢ်ကွံာ်ဝဲဒၣ်တၢ်နာ်တခါန့ၣ်, ကျဲအိၣ်တဘိဘိတဟါညါအံၤ အဝဲဒၣ်ဘၣ်ထွဲဒီးတၢ်ဂ့ၢ်တခါအံၤ ကစၢ်ယ့ၣ်ၡူးခရံာ် ကစၢ်ယွၤပာ်ဝဲဒၣ်လၢတၢ်ဂ့ၢ်လၢ very very serious, ဘၣ်မနုၤလဲၣ် ပှၤတဂၤလၢ်လၢ်လၢ မ့ၢ်ဒုးလီၤဃံၤဝဲဒၣ် ပှၤစံးပှၤစၢ်န့ၣ် လၢသုတနာ်ယွၤလၢၤဘၣ်န့ၣ်န့ၣ် ပှၤတဒူၣ်အံၤန့ၣ် ဂ့ၤဒိၣ်တၢ်ဟီလၢတၢ်စၢဂၤကိးဘိလၢ ဖဲလဲၣ်တဲဒၣ် ဆၢဂူာ်လၢၢ်ဖးဒိၣ်, စၢဒီးကိးဘိလၢ ကွံာ်လီၤလၢပီၣ်လဲၣ်ပူၤန့ၣ် မၤလီၤအုးလၢပီၣ်လဲၣ်ပူၤ, အဃိန့ၣ် လၢပတၢ်အိၣ်မူပူၤကိးနံၤဒဲးကိးနံၤဒဲးန့ၣ် ပ action ပတၢ်ဟူးတၢ်ဂဲၤ ပတၢ်အိၣ်မူလုၢ်လၢ်သကဲးပဝး တနံၤတနံၤပကတိၤမတၤလဲၣ်, ပကတိၤ ပတဲအဒိ ပှၤတဂၤဒီး အ့ဒီးသးဘၣ်ဖှီၣ်လံဒီး မ့ၢ်ယကန့ၢ်တၢ်မၤ အ့ ယဖိဧါ မ့ၢ်မၤဝဲကန့ၢ်ဧါ ကဟဲက့ၤဧါ, အ့ဒီးတၢ်အိၣ်သးတခါအံၤ ကညီဧါ အဝဲဟဲဟဲအိၣ်သကိးနၤ လၢနဒၢး ဒီးလၢဒီပုၢ်ဝဲၢ်လၢခရံာ်ပူၤ လၢကန့ၢ်တၢ်ဂံၢ်တၢ်ဘါ, နဲအီၤ ကအုကစွါပိာ်ဒီးခံဒီး ဒီးတဲနၤ sorry ဒီးတဲနၤဒိၣ်မုၢ် တၢ်တခါအံၤဒုးကျိးလၢပျဲလဲၣ်, တၢ်တခါအံၤဒုးဘၣ်ကညီလၢ်နီၤ တဲနၤတၢ်တခါအံၤ, အ့ဒီးန့ၣ်ဂၤန့ၣ် ကၢ်ဝဲလၢဒုးကၢ်လီၤဒီးလၢဒုး အဒုး ပာ်တီၢ်ဝဲဒၣ်တၢ်နာ်တခါန့ၣ်လၢတဒိးန့ၢ်ဘၣ်ဝဲဒၣ် အန့ၣ် တၢ်လၢကြၢးဒိးန့ၢ်ဘၣ်ဝဲလၢကစၢ်ယွၤအအိၣ်, နကွဲလဲၤဟးပှၤဖဲလဲၣ်, နဘၣ်ပလီၢ်နသး, နကွဲ မ့ၢ်ဘၣ်လၢဆၢကတီၢ်လၢ weekend လၢအိၣ်ဘှံးနံၤမ့ၢ်ဂ့ၤ, လၢ weekend မ့ၢ်ဂ့ၤ, လၢ Saturday မ့ၢ်ဂ့ၤ, မုၢ်နၤခီနလဲၤကွဲဟး နသမူသကိးဖဲလဲၣ်, နလဲၤကွဲအီၤလၢတၢ်လီၢ်ဖဲလဲၣ်, နဒုးကွၢ်အီၤမတၤလဲၣ်, နဆၢန့ၢ်အီၤတၢ်မတၤလဲၣ်, အမ့ၢ်တၢ်လၢကမၤလဲၤထီၣ်လဲၤထီတၢ်ယၤ, အမ့ၢ်တၢ်လၢကထုးကၠီၤစူၤအီၤ ဒိၣ်ထီၣ်ဒီးကစၢ်ယွၤ, တၢ်လီၢ်လၢနလဲၤကွဲဟးအီၤ, တၢ်လီၢ်လၢ နဒုးအီၣ်အီၤမတၤလဲၣ်, နကွဲအီၣ်အီၤမတၤလဲၣ်, နကူနကၤမၤသးဒ်လဲၣ်, ဒုးအိၣ်ထီၣ်တၢ်မၤကွၢ်လၢပှၤအဂၤယၤ, လၢပှၤပိာ်ခွါလၢအဂၤယၤ, လၢကထုးလီၤဃံၤဝဲဒၣ် ပိာ်ခွါတဂၤအံၤလၢသးကၠီၤစူၤအံၤဒီးဟံၣ်ဖိဃီဖိ, နတၢ်ကူတၢ်ကၤဒၣ်လဲာ်, ခီပညီ တၢ်လၢဒုးလီၤဃံၤဝဲဒၣ်ပှၤစံးဒ်သိးအံၤတဂၤလၢ်လၢ်နီၤ, တမ့ၢ်ထဲလီၤလၢပ အကဘၣ်ထွဲဒီးပတၢ်အိၣ်မူ, ပတၢ်စံးတၢ်ကတိၤ ပတၢ်အိၣ်မူ ပလုၢ်လၢ်သကဲးပဝး ခဲလၢာ်ပဘၣ်ပလီၢ်ပသးဒီးကၠီၣ်မဲာ်ကၠီၣ်နါ, ဒီးအိၣ်လၢကစၢ်ယွၤကလုၢ်ကထါပူၤထီဘိ, ယကဟ့ၣ်ပၠးတၢ်ဒိ လၢပှၤအံၣ်စရ့လးစိၤခါန့ၣ်, အန့ၣ်ဆၢကတီၢ်ဖဲန့ၣ်အခါန့ၣ် ပှၤ အလဲၤသးယဲအံၤ, တချုးလၢယကဖး ဘၣ်ဃးဒီးပှၤအံၣ်စရ့လး တၢ်ဂ့ၢ်န့ၣ် ယကတဲနၤယဲအံၤ, တၢ်လၢမုၣ်ကီၤလံၢ်န့ၣ် အဝဲမၤသးဒီး ထိၣ်အ့ၣ်ဆါလီၤလၢခိၣ်လိၤ, အဝဲဟဲကတိၤတၢ်လၢနခိၣ်နူာ်ပူၤ, တၢ်လၢတဂ့ၤတဝါသ့ၣ်တဖၣ်, ကျိးလၢပျၢၤလဲၣ်, န့ၢ်လၢပျၢၤလဲၣ်, ကဲထီၣ်လၢပျၢၤလဲၣ်. မ့ၢ်မးဟဲဒုးသ့ၣ်နီၣ်ဝဲဒၣ်ပှၤလၢအပူၤကွံာ် လၢမၤဘၣ်ဒိနသး, ပှၤလၢအပူၤကွံာ်လၢထံတလီၤနၤ, အီ, တၢ်လၢနမၤလီၤဃံၤဝဲညါန့ၣ် ပလီၢ်နမဲာ်ချံစ့ၢ်ကီး, တဘျီခီပှၤတနီၤသူမဲာ်ချံလၢဟးကျ့ၣ်ပှၤကညီဒ်သိးထံဆံးပှၤကညီမတၤန့ၣ် ပလီၢ်သးနီၤ တၢ်ဒ်န့ၣ်ပှၤပလၢၢ်ဘၣ်ဝဲ, မၤ ကၢ်လီၤပှၤသးတဟီၣ်တဂ့ၤ, မၤဆူၣ်ထီၣ်ပှၤသးလၢ ပှၤကစဲးလဲၤတၢ်ဒီးကစၢ်ယွၤအါထီၣ် ထုးဘူးထီၣ်ပှၤ ဒိၣ်ထီၣ်လၢကစၢ်ယွၤခီၣ်ထံး, ပတၢ်အိၣ်မူကဘၣ် reflect ဝဲဒၣ် ကစၢ်ယွၤ, ပှၤထံၣ်ပှၤ ပှၤဘၣ်ထံၣ်ဝဲဒၣ် ကစၢ်ယ့ၣ်ၡူးခရံာ် က့ၤကဒါလၢထိၣ်အ့ၣ်ဆါမုၢ်ကၤန့ၣ်, မုၢ်ကီၤလံၢ်ဟဲကတိၤတၢ်လၢခိၣ်နူာ်ပူၤလံ, ဘျီဘၣ်မၤယဲလဲၣ်, ထိၣ်အ့ၣ်ဆါလီၤခိၣ်တပဲဒံး, တၢ်ထံၣ်န့ၣ်န့ၣ် နၤတဂၤလီၤ, ဆွါအံၤတစု ဘျီနလဲၤသ့ဃၢၤအံၤ မၤကဆှီအံၤ ဘျီဒုးဝံၤလီၤ. ဘၣ်ဆၣ်ဒီး ဟံၣ်ခိၣ်တနီၤန့ၣ် တမ့ၢ်ဒ်န့ၣ်ဘၣ်. အဝဲဆွါကၠီလၢအစု ဘျီဒုးလဲၤယူၤအီၤစုလၢအမါအိၣ် လၢအသကိးအိၣ် လၢပှၤလၢခိၣ်ဃၢၤအိၣ်, နကအီၣ်က့ၤဧါ တဲဒၣ်, နအဲၣ်ဒိးအီၣ်က့ၤဧါ. အခီပညီလဲၣ်, အခီပညီ တၢ်လၢ မုၢ်ကီၤလံၢ်ဟဲကတိၤတၢ်လၢခိၣ်နူာ်ပူၤတခါန့ၣ်န့ၣ် အဝဲအဲၣ်ဒိးလဲၤဟ့ၣ်နီၤဃုာ်ဒီးပှၤလၢအဂၤ, အဲၣ်ဒိး ဘျီဒုးထုးလီၤဝဲဒၣ်တၢ်လီၤဃံၤလၢ ဖိမါလၢခိၣ်လၢဃၢၤ မတၤသ့. အဃိန့ၣ် ဖဲပှၤအံၣ်စရ့လးသုတိၢ်နီၣ်ဘၣ်ဒီး အလဲၤကနုာ်လီၤလၢကီၢ်ကနၤဧၣ်လီၤ ဘျီဒုးပှၤလဲၤကွၢ်ခူသူၣ်တၢ် အိၣ် 12 ဂၤ ပှၤလဲၤကွၢ်ခူသူၣ်တၢ် အိၣ် 12 ဂၤဘျီန့ၣ် လၢအဂၤ 10 အကျါန့ၣ်န့ၣ် အဝဲဟဲက့ၤဘျီဒုး ဟဲက့ၤကၠီၤတၢ်ကစီၣ်လီၤဆီဒီး ဟဲက့ၤတဲလၢ တၢ်တခါဒုးတညီဘၣ်, ပမၤတနၢၤဘၣ်. အန့ၣ် ဖဲယိၤၡူခိၣ် 14 ဆၢဖိ 8 န့ၣ် အိၣ်လီၤခံဂၤလီၤ လၢ တဟဲက့ၤကၠီၤတၢ်ကစီၣ်, ဟဲက့ၤကၠီၤတၢ်ကစီၣ်လၢအဂ့ၤ ဘၣ်ဆၣ်ပှၤလၢအလဲၤတၢ်ဒီးယၤတဖၣ် မၤပျံၤမၤဖုးပပှၤဂီၢ်မုၢ်န့ၣ်လီၤ. မ့မ့ၢ်ယဲ ယဆူၣ်ယွၤယကစၢ်ယွၤ လၢလၢပှဲၤပှဲၤန့ၣ်လီၤ. ပှၤလၢလဲၤဒီးစီၤယိၤၡူဒီးစီၤခါလ့း, ယတိၢ်နီၣ်မံၤ မ့ၢ်တကမၣ်ဘၣ်, စီၤခါလ့း တဲဒၣ်မ့မ့ၢ်လၢပှၤဂၤ 10 န့ၣ်န့ၣ် လဲၤလၢန့ၣ် ဟဲက့ၤမၤပျံၤမၤဖုးပှၤဂီၢ်မုၢ်, ထိၣ်အ့ၣ်ဆါလီၤ လၢလဲၤဟ့ၣ်အီၣ်ဒီးပှၤတဆီဒီး ဘျီဒုး ပှၤတဒူၣ်အံၤ လဲၤတတုၤလၢကီၢ်ကနၤဧၣ်ဒီး ခီဖျိလၢမတၤလဲၣ်, ခီဖျိလၢပှၤခံဂၤအံၤ ဒုးလီၤဃံၤတၢ် လၢမတၤလီၤ အတၢ်ကတိၤ အဃိန့ၣ် အဝဲဒၣ် ပာ်သူၣ်ပာ်သးလၢ ပတၢ်အိၣ်မူပူၤ အန့ၣ်န့ၣ် ပသုတဒုးအိၣ်လီၤတၢ်လီၤဃံၤလၢပှၤခိၣ်ပှၤဃၢၤတဂ့ၤ. ပှၤတဂၤ တၢ်အိၣ်မူပူၤတဲအီၤဃံၤနီတဘျီဘၣ်, အိၣ်လၢကစၢၢ်ခိၣ်ကလိကျါ, ဟဲ လၢဟဲနုာ်လီၤလၢဝ့ၢ်ပူၤ လၢဟဲနုာ်လီၤရ့ဘၣ်ဒီးနၤ, အန့ၣ်လၢဟဲဟးအိၣ်ကိးဒီးပှၤ နဲတဲအီၣ်ပှၤအဂ့ၢ်ကိးနံၤဒဲး ကိးနံၤဒဲး ကိးနံၤဒဲး လၢခံလၢဒုး ပှၤတဂၤအံၤ ညီနုၢ်အီၤလၢဒုး စးထီၣ်တဲအီၣ်ပှၤဂ့ၤ တဲအီၣ်ပှၤဂ့ၤ အကူဃုာ်သးမ့ၢ်နီၤ နအိၣ်ဘူးဒီးမတၤလဲၣ်န့ၣ် အကူလီၤသး, ဒီး အန့ၣ်န့ၣ် ဒုးအိၣ်ထီၣ်က့ၤတၢ်လီၤဃံၤသ့လၢပှၤဂၤ, ဘၣ်မနုၤဃိလဲၣ် တုၤလၢနတဲတဲတဲအါထီၣ်အါထီၣ်ဘျီဒုးန့ၣ်န့ၣ် ဘၣ်မနုၤဃိပှၤတဂၤဘၣ်တဲဟးဂူာ်ဟးဂီၤပှၤဂ့ၢ်ပှၤကျိၤလဲၣ်န့ၣ် လၢအသးပူၤယီၤယီၤန့ၣ် အိၣ်ဒီးတၢ်စၢဃာ်တခါလၢတပျၢ်ဂ့ၤဝဲဒံးဘၣ်. ခီဖျိတၢ်စၢဃာ်တခါန့ၣ်အိၣ်ဒံးဖဲန့ၣ်အဃိန့ၣ်န့ၣ် တဲလီၤ သးတမံဘၣ်န့ၣ်တဲလီၤ တဲလီၤ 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 အဃိန့ၣ်န့ၣ် အဝဲတဂၤလဲၤကူဃုာ်ဒီးအဝဲတဂၤလၢအဝဲတဂၤနာ်က့ အဝဲဒၣ် နဒုးအိၣ်ထီၣ်န့ၢ်က့ၤအီၤတၢ်လီၤဃံၤလၢအတၢ်အိၣ်မူအပူၤ ဘၣ်မနုၤဃိလဲၣ် လံာ်ကစၢ်ယွၤကလုၢ်ကထါ နဖှံလီၤမတၤလဲၣ် နကက့ၤဒဲးဘၣ်အံၤတၢ်တခါန့ၣ် နမ့ၢ်ဖှံလီၤတၢ်လၢဘၣ်ဃးဒီးတၢ်ဖံးတၢ်ညၣ်လၢညါပဟဲတဲ သုးက့ကနၣ်အံၤတၢ်သိၣ်လိဘၣ်ဃးဒီး တၢ်ဂ့ၢ်ဝဲန့ၣ် နမ့ၢ်ဖှံလီၤဘၣ်ဃးဒီးတၢ်ဖံးတၢ်ညၣ်န့ၣ် က့ၤကူးဘၣ်အံၤတၢ်သံလီၤ. နက့ၤကူးဘၣ်အံၤတၢ်ဟးဂူာ်ဟးဂီၤ တၢ်လီၤမုၢ်လီၤပှီၢ် destruction. နမ့ၢ်ဖှံလီၤတၢ်လၢဘၣ်ဃးဒီးယွၤအသးန့ၣ် နကက့ၤကူးဘၣ်အံၤတၢ်မူ အဃိန့ၣ် တၢ်ဒုးလီၤဃံၤပှၤအိၣ်ကပၤကပၤ ဖဲရိမ့ၤ 14 ဆၢဖိ 13, ရိမ့ၤ 14 ဆၢဖိ 13, မၤသးဒ်န့ၣ်ဒီး မ်ပကဆိကတီၢ်လၢတၢ်စံၣ်ညီၣ်လိာ်ပသး, တၢ်နဲၣ်စုနဲၣ်ခီၣ်လိာ်သး, တၢ် judge, နတၢ်တဘၣ်ဘၣ် ယတၢ်ဘၣ်, နတၢ်တဂ့ၤဘၣ် ယတၢ်ဂ့ၤဒိၣ်န့ၢ်နၤ, နကြၢးမၤယဲၢ်အံၤ နကြၢးမၤယဲၢ်န့ၣ်ဘၣ်, နဖူဘီနခိၣ်မးမတၤလဲၣ်, ဘၣ်မနုၤနဘၣ်ဟဲကူၣ်ကၤယဲၢ်အံၤလဲၣ်. နကွၢ်ဝဲ နကွၢ်ဝဲ ပှၤတဂၤန့ၣ်န့ၣ်, နထံၣ်ဧါ ထံၣ်ဧါ နကွၢ်န့ၣ် ဟဲဃီလံ, န့ၣ်န့ၣ် ကွၢ်မ့ၢ်ချ့ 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 ဟဲဃီလံ. လဲၤကွၢ်ကၠူဝဲကွၢ်မတၤလီၤ, ဟးလိာ်ဃုကွၢ်လၢအတၢ်ဂံၢ်စၢ်တၢ်ဂံၢ်စၢ်, တဘျီတခီၣ် ယနၢ်ဟူဒ်သိး လဲၤထီၣ်ဘၣ်လၢပှၤဒၢးတဖျၢၣ်ဒီး မ့ၢ်ယဲၢ်ထီၣ်ဘၣ်ပှၤတဂၤမံၤ, အိ, ပှၤတဂၤန့ၣ်န့ၣ် တဂၤဃီလၢညါ မတၤလီၤ, လၢညါအလီၤဖးန့ၣ်, လၢညါအလီၤဖးတဘျီန့ၣ်ဧါ, ပှၤတၢ်ဂ့ၤအိၣ်ဒီဒူၣ်န့ၣ်တယဲၢ်ထီၣ်ဂၤ, ယဲၢ်ထီၣ်ဆိဝဲလၢပှၤတၢ်ဂံၢ်စၢ်တခါန့ၣ် ကစၢ်ယွၤကလုၢ်ကထါတဲဒၣ်, မ်ပကဆိကတီၢ်တၢ်စံၣ်ညီၣ်လိာ်ပသး, တၢ် judge လိာ်သး, တၢ်နဲၣ်စုနဲၣ်ခီၣ်လိာ်သး, တၢ်တကလုာ်အံၤ, တဂၤဒီးတဂၤန့ၣ်တက့ၢ်. အခိၣ်တလိာ်နကြၢးပာ်လီၤနသး, ပာ်လီၤနသး, လၢနသုတမၤတၢ်လၢအကဒုးလီၤဃံၤနဒီပုၢ်ဝဲၢ်မ့ၢ်ဂ့ၤ, လၢအကဒုးလီၤအီၤဆူတၢ်ဒဲးဘးအပူၤမ့ၢ်ဂ့ၤနီတမံၤတဂ့ၤ, အဂီၢ်တခီန့ၣ်လီၤ. ယဖးအဒီးတဘျီဒီးနီၤ ကနၣ်မ့ၢ်ထံ, လၢနသုတမၤတၢ်လၢအကဒုးလီၤဃံၤနဒီပုၢ်ဝဲၢ်မ့ၢ်ဂ့ၤ, နဒီပုၢ်ဝဲၢ်လၢခရံာ်ပူၤ, လၢဟံၣ်ဖိဃီဖိပူၤ, လၢအကဒုးလီၤအီၤဆူတၢ်ဒဲးဘးအပူၤမ့ၢ်ဂ့ၤ. အဃိန့ၣ် လၢအခီၣ်ထံးမ့ၢ်ကပဟ့ၣ်ပလီၢ်လိာ်သး, နလဲၤကွဲဟးပှၤဖဲလဲၣ်, နကွဲအီၣ်ပှၤမတၤလဲၣ်, နကတိၤစၢၤပှၤတၢ်မတၤလဲၣ်, ပလီၢ်သးလၢဒ်သိးအသုတဒုးလီၤအီၤဆူတၢ်ဒဲးဘးအပူၤတဂ့ၤ. နကူကၤ ဒုးအိၣ်ထီၣ်တၢ်မၤကွၢ်လၢ ထုးလီၤဃံၤပှၤကညီကါ, ကူကၤဃံးလံတဃံးတဘၣ်, လၢခံခိၣ်န့ၣ် ဃံးလံတဃံးတဘၣ်, လၢသးနီၢ်ပှၢ်နာ်က့ အဲၣ်ဒိးမၤဖျါထီၣ် ဒုးအိၣ်ထီၣ်, မ်သုတဒုးလီၤအီၤဆူတၢ်ဒဲးဘးအပူၤ, ဒုးအိၣ်ထီၣ်တၢ်မၤကွၢ်လၢပှၤဂၤတဂ့ၤ. အန့ၣ်န့ၣ် မ့တမ့ၢ်အီၤဒုး ဒုးကၠီၤစူၤက့ၤအီၤဒီးကစၢ်ယွၤ. တၢ်ပဖးလၢအခီၣ်ထံးမ့ၢ်ဂ့ၤ မးသဲ 16 ဆၢဖိ 6 န့ၣ် တဲဝဲဒၣ်ဒ်အံၤ, ပှၤတဂၤလၢ်လၢ်လၢအဒုးလီၤဃံၤပှၤအဆံးဒ်သိးအံၤတဂၤလၢအသုတနာ်ယၤလၢၤတဂ့ၤန့ၣ် အသုတနာ်ကစၢ်ယွၤလၢၤတဂ့ၤ. မ့တမ့ၢ်အီၤဒုး အတၢ်နာ်တခါန့ၣ်န့ၣ် ခီၣ်ထံးနာ်လံ ဘျါလံ, ကစၢ်ယွၤကဟ့ၣ်ယၤတၢ်မၤလီၤ, နာ်လံ ဟဲလံ ပှၤတဂၤန့ၣ် ဟဲလံ, နာ်ကစၢ်ယွၤလၢပှဲၤလီၤ, ကစၢ်ယွၤဟ့ၣ်ယၤတၢ်မၤလီၤ, ယဒ့ကမၢ်ခါအံၤန့ၣ် ကစၢ်ယွၤကမၤစၢၤယၤကန့ၢ်လီၤ. ဟဲထီၣ်တုၤလၢနဒၢး, တၢ်ခါဒုးညီပျဲလံ ပုၢ်ဒ့ဧၢ, နလဲၤဟ့ၣ်ကူၣ်ဝဲ နလဲၤသံကွၢ်ဝဲကၠီလၢဝဲတဂၤန့ၣ်မး မ့ၢ်မၤစၢၤနၤကသ့ဧါ. ခီၣ်ထံးဟဲသးပှဲၤထါလံဒီး လၢက့ၤ ပှၤသးက့ၤလီၤခီပညီ လၢပှၤပာ်ပတုာ်က့ၤတၢ်နာ်တခါန့ၣ်, လၢနာ်ကစၢ်ယွၤလၢမၤစၢၤအီၤသ့တခါန့ၣ် ကဲထီၣ်သး ကကန့ၣ်သ့ယဲ လၢနသုတမၤတၢ်လၢအကဒုးလီၤဃံၤနဒီပုၢ်ဝဲၢ်မ့ၢ်ဂ့ၤ, လၢအကဒုးလီၤအီၤဆူတၢ်ဒဲးဘးအပူၤမ့ၢ်ဂ့ၤနီတမံၤတဂ့ၤ. ရိမ့ၤ 14 ဆၢဖိ 23, ဘၣ်ဆၣ်ဒီးပှၤတဂၤလၢအအီၣ်တၢ်လၢ တၢ်သးဒ့ဒီအပူၤန့ၣ် ကစၢ်ယွၤစံၣ်ညီၣ်အီၤဖဲအအီၣ်တၢ်အခါန့ၣ်လီၤ. အဂ့ၢ်ဒ်အံၤ, တၢ်မၤန့ၣ် တၢ်မၤန့ၣ် တသန့ၤထီၣ်အသးလၢတၢ်နာ်အလိၤဘၣ်. ဒီးတၢ်တမံၤဂ့ၤတမံၤဂ့ၤလၢအတသန့ၤထီၣ်အသးလၢတၢ်နာ်န့ၣ်မ့ၢ်တၢ်ဒဲးဘးလီၤ. တၢ်သးဒ့ဒီ, တၢ်တမံၤမံၤလၢနမ့ၢ်မၤလၢတၢ်သးဒ့ဒီန့ၣ်န့ၣ် ကဲတၢ်ဒဲးဘးလီၤ. ပဘၣ်လဲၤလၢတၢ်နာ် တဘၣ်ဒုးအိၣ်ထီၣ်တၢ်သးဒ့ဒီ လၢပဒီပုၢ်ဝဲၢ်ကျါတဂ့ၤ. ခီဖျိလၢအဝဲဒၣ် ပှၤထံၣ်ပတၢ်အိၣ်မူ ဒီးသုတဒုးအိၣ်ထီၣ်တၢ်သးဒ့ဒီလၢ ပှၤဂၤလၢကပိာ်ထီၣ် ဒီးကဆဲးလဲၤတၢ်ဒီးကစၢ်ယွၤတဂ့ၤ. အ့းဖ့းစူးခိၣ် 4 ဆၢဖိ 29, တၢ်ကတိၤအအၢအသီန့ၣ် ဒုးထီၣ်ဖျဲးအီၤလၢသုထးခိၣ်တဂ့ၤ. ကတိၤထဲတၢ်ကတိၤအဂ့ၤလၢအမၤထီၣ်မၤထီတၢ် လၢအဘၣ်ဘျိးဘၣ်ဒါတဖၣ်, ဒ်သိးဒီးပှၤလၢအနၢ်ဟူအီၤတဖၣ် ကန့ၢ်ဘျုးန့ၢ်ဖှိၣ်အဂီၢ်န့ၣ်တက့ၢ်. ဖးတဘျီဒီး ဖးမုာ်ညါနီၤ တၢ်သိၣ်လိတခါအံၤ, တၢ်ကတိၤအအၢအသီန့ၣ် ဒုးထီၣ်ဖျဲးအီၤလၢသုထးခိၣ်တဂ့ၤ. ကတိၤထဲတၢ်ကတိၤအဂ့ၤလၢအမၤထီၣ်မၤထီတၢ် လၢအဘၣ်ဘျိးဘၣ်ဒါတဖၣ်, ဒ်သိးဒီးပှၤလၢအနၢ်ဟူအီၤတဖၣ် ကန့ၢ်ဘျုးန့ၢ်ဖှိၣ်အဂီၢ်န့ၣ်တက့ၢ်. ရိမ့ၤခိၣ် 8 ဆၢဖိ 6, အဂ့ၢ်ဒ်အံၤ, တၢ်ဒိးပၢပသးလၢဟီၣ်ခိၣ်ဖိအန့ဆၢၣ်န့ၣ် အကတၢၢ်မ့ၢ်တၢ်သံန့ၣ်လီၤ. မ့မ့ၢ်တၢ်ပျဲကစၢ်ယွၤအသးပၢပှၤန့ၣ် အကတၢၢ်မ့ၢ်တၢ်မူဒီးတၢ်ဃူတၢ်ဖိးန့ၣ်လီၤ. ပကသ့ၣ်ညါသ့ဒ်လဲၣ်လၢတၢ်လီၢ်တတီၤန့ၣ်န့ၣ် ကစၢ်ယွၤအိၣ်ဖဲန့ၣ် ခီဖျိလၢပထံၣ်ဝဲဒၣ်တၢ်ဃူတၢ်ဖိးအိၣ်ဖဲန့ၣ် တၢ်အဲၣ်တၢ်ကွံအိၣ်ဖဲန့ၣ်, တၢ်လီၢ်တတီၤလၢပမ့ၢ်လဲၤ ပမ့ၢ်ထံၣ်ထဲလီၤတၢ်လီၤမုၢ်လီၤဖး, တၢ်နဲၣ်စုနဲၣ်ခီၣ်, တၢ်သးဒ့ဒီ အဝဲဒၣ် ဒီးတၢ်တဃူတဖိး, တၢ်အ့ၣ်လိာ်ဆိးက့, ပမ့ၢ်ထံၣ်တၢ်ဖုၣ်တံၢ်ဖုၣ်ထီ ပမ့ၢ်ထံၣ်တၢ်ဖဲန့ၣ် တၢ်လီၢ်ဖဲန့ၣ် တမ့ၢ်ကစၢ်ယွၤတအိၣ်ဖဲန့ၣ်ဘၣ်. ကစၢ်ယွၤန့ၣ်မ့ၢ်တၢ်အဲၣ်, အဃိန့ၣ် နကသ့ၣ်ညါသ့ဒ်လဲၣ်, လၢဟံၣ်ဖိဃီဖိတဖျၢၣ်န့ၣ်အပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်တဖျၢၣ်န့ၣ်အပူၤမ့ၢ်ဂ့ၤ, တၢ်ဃူတၢ်ဖိးမ့ၢ်အိၣ်ဖဲန့ၣ်န့ၣ် ကစၢ်ယွၤအိၣ်ဖဲန့ၣ်, ပသ့ၣ်ညါသ့လၢကစၢ်ယွၤအိၣ်ဖဲန့ၣ်, ကစၢ်ယွၤအိၣ်ဖဲန့ၣ်န့ၣ် တၢ်မူအိၣ်ဖဲန့ၣ် လၢတၢ်အံၤခါန့ၣ်အဃိန့ၣ် တဟါညါအံၤ တၢ်ကတိၤ ပမၤလိဘၣ်ဃးဒီးတၢ်ကတိၤနီၤ ပဘၣ် တၢ်လၢပတၢ်ပကိာ်ပူၤဒီးပသးန့ၣ် အ connect လိာ်သး အစဲးလိာ်သး, အဃိန့ၣ်န့ၣ် ပပၢၤပကိာ်ပူၤကန့ၢ်ဟီဒ်န့ၣ်န့ၣ် ပဘၣ်မၤဆိလၢအခီၣ်ထံး လၢပသးတဖျၢၣ်အံၤ, ပဘၣ်သ့ဃၢၤယွၤလၢကစၢ်ယွၤကလုၢ်ကထါ, ပဘၣ်နၢ်ဟူကစၢ်ယွၤကလုၢ်ကထါ ကိးနံၤဒဲး ကိးနံၤဒဲး ကိးနံၤဒဲး, ပျဲသ့ဃၢၤပှၤ ပျဲသ့ဃၢၤပှၤ, ကဘၣ်နုာ်လီၤလၢပသးပူၤကိးနံၤဒဲး, တုၤလၢအဂံၢ်စဲၤလီၤ စဲၤလီၤ စဲၤလီၤ, ယိးထီၣ် ယိးထီၣ် ယိးထီၣ်လၢဒ်န့ၣ် အဂံၢ်မးလံ လၢလီၤတီၢ်တညီလၢၤဘၣ်, လၢမဲထီၣ်မဲထီၣ် တၢ်အဲၣ်လၢပပူၤ မဲထီၣ်တၢ်ပၢၤ တၢ်ကတိၤတၢ် လၢ အန့ၣ်န့ၣ် မတၤလဲၣ် တၢ်ကတိၤတၢ်တဂ့ၤတဝါ မတၤဒိၣ်န့ၣ် နာ်က့ကၢ်လီၤကၢ်လီၤ, အိၣ်ထဲတၢ်ကတိၤလၢမၤဘျုးမၤဖှိၣ်တၢ် ပှၤနၢ်ဟူဒီးန့ၢ်တၢ်ဂံၢ်တၢ်ဘါ, နလဲၤဖဲလဲၣ်ဒီး ပှၤအဲၣ်ဒိးဟဲဆ့ၣ်နီၤဘူးလၢနဃၢၤ ပှၤနီၤ ဘၣ်မနုၤဃိလဲၣ် ပှၤတူၢ်ဘၣ်လၢ န့ၢ်ဘၣ်တၢ်ဂံၢ်တၢ်ဘါ, တမ့ၢ်လၢ ပှၤတဂၤဟဲပၢၢ်ထီၣ်ဝဲ ပှၤတဂၤ ဟဲကၠိလံဝဲတၢ်ဒုးဘၣ်စံၣ်လီၤ, အဝဲဒၣ်မ့ၢ်အိၣ်ဝဲကဟဲကတုၤလၢဒုးကနၣ်ကဲလၢၤဘၣ်, မ့ၢ်ကနၣ်လၢသးလီၤဘှံးလၢ ကနၣ်ကနၣ်လၢဒ်ကနၣ်ဒ်လီၤဘှံး ဒ်ကနၣ်ဒ်လီၤဘှံး, ဒ်ကနၣ်ဒီးသးဒ်ဒ့ဒီ ဒ်ကနၣ်ဒီးတၢ်နာ်ဒ်စှၤလီၤ, အါမၤတပ့ၢ်လၢၤဘၣ်, အ့ ပှၤတဂၤဟဲပၢၢ်ထီၣ်လံ, ဝဲမ့ၢ်အိၣ်ယံာ်ယံာ်ဒုး ခဲကဒုး ကကဲထီၣ်တၢ်မၤကွၢ် တၢ်လ့ပစီကအိၣ်ထီၣ်ဂၤဒီး တညီလၢၤဘၣ်, မ်ပသုတမ့ၢ်ပှၤကကန့ၣ်တဂ့ၤ, တၢ်မၤလိ တဟါညါအံၤ လၢပမၤလိသကိး လၢလီၢ်ခံကတၢၢ် ယအဲၣ်ဒိးက့ၤဖးက့ၤဝဲဒၣ်ဖဲ မးသဲ 18 ဆၢဖိ 6 န့ၣ်နီၤ, ပှၤတဂၤလၢ်လၢ်လၢအဒုးလီၤဃံၤပှၤအစံး ဒ်သိးအံၤတဂၤလၢ်လၢ်လၢသုတနာ်ယၤလၢၤတဂ့ၤန့ၣ် ဆၢဂူာ်လၢၢ်ဖးဒိၣ်တဖျၢၣ်မ့ၢ်ဘၣ်တၢ်ဆၢထီၣ်အီၤလၢအကိာ်လိၤဒီး မၤလီၤအုးကွံာ်အီၤလၢပီၣ်လဲၣ်အတၢ်ယိာ်ပူၤန့ၣ် ကဂ့ၤဒၣ်တက့ၢ်လီၤ. ပလီၢ်သးလၢတၢ်ကိးမံၤဒဲး တဘျီတခီၣ် ပှၤစူၢ်နာ်တၢ်ဖိသီတဂၤဒၣ်လဲာ် ပီၣ်ဟဲနုာ်လီၤ. အဲၣ်ဒိးစးထီၣ် ကဲဘျုးကဲဖှိၣ်လၢကစၢ်ယွၤဘီမုၢ်အဂီၢ်က့ၤ ဃ့ဒိၣ်မိၢ်န့ၢ်ယၤ လဲၤဒိၣ်မိၢ်ပိပိ လဲၤဟဲဒိၣ်မိၢ်မုာ်ရၣ် ဒိၣ်မိၢ်ပှဲၤထီၣ် 7 လါ 8 လါ 9 လါ လၢဒုးဘၣ်တနွံ ဟဲစဲးခံတစဲးဖိ ပှၤဒိၣ်မိၢ်ဖိဂၤန့ၣ် ပှၤစူၢ်နာ်တၢ်ဖိသီဂၤန့ၣ် ကမ့ၢ်တၢ်ဂ့ၢ်တၢ်ကျိၤလၢဟံၣ်လၢဃီကအိၣ်မံၤမံၤကဲ ဟဲစဲးခံလၢဒုး ဟဲတုၤလၢဒုး ှၤကျ့အီၤတဂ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 ၤ, မ့ၢ်လၢဒုး မ့တမ့ၢ်ဘၣ်ဟီဒုး ပှၤတတဲအီၤနီတမံၤဘၣ်န့ၣ် လၢတၢ်လီၢ်ခံကနၢ်ဟူဒၣ်အံၤလၢခံ လၢတၢ်လီၢ်ခံပှၤတဲအီၤအဂ့ၢ်, မ့မ့ၢ်ဘၣ်တၢ်အိၣ်ဖှိၣ်သရၣ်တဲအီၤအဂ့ၢ် တၢ်အိၣ်ဖှိၣ်သူၣ်က့သးပှၢ်တဲအီၤအဂ့ၢ် ပှၤတဂၤလၢအဂ့ၢ်နီၤ, အကနၢ်ဟူလၢ သးဘၣ်ဒိ မၤလၢပျၢၤလဲၣ် မ့ၢ်ကန့ၣ်ဒုး လၢဒုးဃ့ထုးထီၣ်က့ၤအမံၤ, လၢခံယထီၣ်ယထီၣ်လၢဒုး ဟဲသရိာ်နွံနွံ တဟဲနွံနွံ လၢခံလၢလီၤမၢ်ဖးထီ ပကဘၣ် လၢတၢ်ဂ့ၢ်ခါန့ၣ်အဃိန့ၣ် ကစၢ်ကလုၢ်ကထါသိၣ်လိပှၤလၢ ပတဘၣ်ဆိကမိၣ်ထဲ ယၤ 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 ယတၢ်ဂ့ၢ်န့ၣ် ကွၢ်ဃုာ်ဒီးပှၤလၢအဂၤ consider ဝဲဒၣ် one another ပှၤတဂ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 ၤ တၢ်ဘၣ်ဘျုးဘၣ်ဖှိၣ် တဘၣ်ဆိကမိၣ်ထဲလၢကစၢ်ဂီၢ်ဘၣ်, ဆိကမိၣ်စ့ၢ်ကီးတၢ်ဘၣ်ဘျုးဘၣ်ဖှိၣ်လၢပှၤလၢနခိၣ်နဃၢၤအဂီၢ်, လၢနဖိနမါ နမိၢ်နပၢ် နဟံၣ်ဖိဃီဖိ နပှၤမၤတၢ်ဖိ ပှၤမၤသကိးတၢ်ဒီးနၤ နကွၢ် ပှၤန့ၣ် အမ့ၢ်ဘၣ်လီၤစဲၤဘၣ်မတၤလဲၣ်, ပှၤန့ၣ် ပှၤတဟဲတဲအီၤဒီးအါအါလဲၣ်, နလဲၤသရိာ် ကိးနွံဒဲးန့ၣ် ကွၢ်ဟုၣ်နၤပှၤတဂၤန့ၣ် ပှၤတပီၢ်လဲၤရ့ဒီးအါအါဘၣ်ဒီး မဲာ်ဆှးယၤသၢ ကတိၤတၢ်တသ့အါက့ဘၣ်သၢ, ခဲကတနွံဒုး ယကဟဲပှ့ၤဒုးအီၣ်တၢ်တခါ, ဟဲကၠီၤန့ၢ်အီၤကသူတခါမတၤ ဒ့မုၣ်ဒ့ခွါအံၤ မဟါလဲၤစဲၤအီၣ်ညၣ် လၢဃိၣ်လီၤကျိ ဖီထီၣ်န့ၢ်နၤ ဟဲဒုးအီၣ်နၤ ပာ်ဖျါထီၣ်တၢ်အဲၣ်နီၤ, အဝဲဒုးကနံၤကမှံကတူၢ်ဘၣ်ဝဲ, ဘၣ်သ့ၣ်ဖဲန့ၣ်ခါန့ၣ် ကတူၢ်ဘၣ်လၢ သးတဖှံအါဘၣ်န့ၣ်လီၤဒုး သးဟဲဆူၣ်ထီၣ်ပလၢၢ်ဘၣ်ကစၢ်ယွၤတၢ်အဲၣ်, ကဘၣ်ဟဲဆူၣ်ဆူၣ်လီၤ ကဘၣ်စဲးမၤကစၢ်ယွၤတၢ်မၤ ကဘၣ်စဲးဟဲရ့လိာ်သးဒီး ဘၣ်ထွဲလိာ်သးဒီး အဝဲဒၣ် ယွၤသုးမုၢ်ဂီၢ်မုၢ်လၢကရၢၢ်တဖျၢၣ်အံၤအပူၤ, တၢ်ဒ်အံၤန့ၣ် ပဘၣ်စးထီၣ်ပာ်သူၣ်ပာ်သးဒီးကွၢ်, ဘၣ်မနုၤဃိပှၤတဂၤအံၤ ဆိကမိၣ်ဘၣ်အဝဲတဂၤအမီတီကါတအိၣ်ဘၣ်န့ၣ် နမီတီကါအိၣ်, အဒၢးယံၤရၣ်ဘၣ်ဟဲဃီၤ, စးထီၣ်တဲသကိးဒီးနမါ တဲသကိးဒီးနဝၤ တဲသကိးဒီးဟံၣ်ဖိဃီဖိ, မ့ၢ်ဘၣ်လၢတၢ်အိၣ်ဖှိၣ်ပူၤ အသိလ့ၣ်မ့ၢ်အိၣ် မီတီကါမ့ၢ်အိၣ် တဲသကိးပကဘၣ်မၤယဲလဲၣ်, ဘၣ်မနုၤဃိလဲၣ် ပှၤတဂၤအံၤ သးပှၢ်ထီၣ်လံက့မတၤယံၤနီၤ ပကလဲၤကၠိအီၤ ဟဲက့ၤပာ်လီၤ မ့ၢ်ဒုး တၢ်ဘၣ်ယွၤဝံၤလီၤဒုး က့ၤပာ်လီၤက့ၤအီၤ, တၢ်လီၢ်တတီၤန့ၣ်ဒီး ပှၤလၢအကါသိလ့ၣ်အိၣ်တဘျုးခိၣ် ဒီး တနွံဒီး ဂၤဘျီဂၤဘျီန့ၣ် တီၣ်ဆီလဲလိာ်သးမတၤန့ၣ် စးထီၣ်ထံၣ်ဆိကမိၣ်လၢယကမၤဘျုးဘၣ်ပှၤဂၤသ့ဒ်လဲၣ် ယကမၤလဲၤထီၣ်လဲၤထီ တၢ်ယကတိၤထဲတၢ်လၢဘၣ်ဘျုးဘၣ်ဖှိၣ် ယတၢ်အိၣ်မူလုၢ်လၢ်သကဲးပဝးန့ၣ်န့ၣ် ကကွဲအီၤပှၤဘူးထီၣ်လၢကစၢ်ယွၤဘီမုၢ် လၢကစၢ်ယွၤအအိၣ် သုတမၤကၠီၤစုၤဆီၣ်ဖျိးထီၣ်ပှၤလၢ အဝဲဒၣ်ကၠီၤစုၤထီၣ်ဒီးကစၢ်ယွၤတဂ့ၤ, စးထီၣ်ဆိကမိၣ်တၢ်ဝဲပာ်သူၣ်ပာ်သးလၢနကအိၣ်မူကဲဘျုးကဲဖှိၣ် လၢနဒီပုၢ်ဝဲၢ်လၢခရံာ်ပူၤအဂီၢ် လၢနဟံၣ်ဖိဃီပူၤဒ်လဲၣ်, ဒီးပာ်သူၣ်ပာ်သးစ့ၢ်ကီးလၢ မ်ပသုတဒုးလီၤဃံၤဝဲဒၣ်ပှၤလၢပခိၣ်ပဃၢၤတဂ့ၤ. တဟါညါအဲၣ်ဒိးဟ့ၣ်ဂံၢ်ဟ့ၣ်ဘါဖုၣ်ကိာ်ပှဲၤလီၤ. မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.